ကဲ ပှၤလၢအဂ့ၤ ဒီပုၢ်ဒီဝဲၢ်သ့ၣ်ဧၢ, တနံၤညါအံၤ ဟဲလၢဖိတီဟံၣ် ဟဲဘါယွၤ, အဝဲမၤတၢ်စံးဘျုး မၤတၢ်သ့ၣ်နီၣ်ထီၣ်မိၢ်, ဟဲဘါယွၤလၢယ alright, တၢ်အိၣ်သးဒုးအိၣ်တၢ်တဘှဲးလီၤ, ခီၣ်ဖံးမနုၤဒ် အိၣ်တၢ်ချၢ ခီၣ်ဖံးလဲၤလဲၤ, ခီၣ်ဖံးလဲၤလဲၤလီၤဝဲ, ပှၤဟဲဒီဒူၣ်လံဒီးလီၤ, ကၠိနီၤ ပှၤတဟဲနီတစဲးဒံးဘၣ်, လီၤခီယဟဲဒၣ်ဘူးစဲးခံခီလံ, ခီၣ်ဖံးလဲၤလဲၤနၤဝဲ, မိၢ်န့ၣ် ပှၤလီၤကီခီၣ်ဖံးတဲနီၤဝဲ, free လီၤဝဲ ဟဲဟံးန့ၢ်ဟီ ဖဲပှၤတအိၣ်ဝဲဟံၣ်ပူၤခါန့ၣ် တၢ်ချၢသံဟံးန့ၢ်သ့လီၤဝဲ, တၢ်အိၣ်သးလၢဟံၣ်ပူၤဃီပူၤ ဟးဖံးဝဲကျဲ, လၢနၤ, လၢဟီ လၢဟီ လၢဟီ, what's up, what's up, လၢခီနၤ, ဝဲလၢ ဆူချ့, အိၣ်ဆူၣ် အိၣ်ဆူၣ်, လၢတချ့အါလီၤ, အီၣ်ကဒီးလံတနံၤညါ, okay, မ့ၢ် မ့ၢ်, ဟဲလၢဒ်, ဘၣ် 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 မ့ၢ်, ပှၤတဂၤဧၢ လီၤဘၣ်ပ့ၤဒီး, တံၢ်နဟဲခးလံလၢဒီး, ချုးဘၣ်နီၤ, မ့ၢ်တၢ်အမဲရကၤခါအံၤ သးစူၤ, ဘၣ်မၤလံ ဘၣ်မၤလံ, လီၤတံၢ်ဝဲတၢ်ခါန့ၣ် လီၤတံၢ် လီၤတံၢ် လီၤတံၢ်, တၢ်မၤဟဲနီၢ်ကါ 15 နၣ်ရံၣ်, ဒီး 15 နၣ်ရံၣ် ပှၤမၤပ့ၢ်ဝဲဒၣ်ဟဲ, တၢ်ခါ တၢ်ခါမနုၤလီၤ, ဘဲဟဲ, ဘဲဟဲအ့ခါ ဘဲဟဲအ့ခါ, alright, အညၣ်လီၤ, ဒီး 60 ခါအံၤမၤယဲလီၤ 60 ခါအံၤ, အီ သးပှၤပ့ၤနုာ်လီၤယထၢၣ်ဝဲဒီး, မ့ၢ်ဧါ, ဝဲ, အ့ခါဒီးမိၢ်န့ၣ်ဒီး, လၢအ့ခါမိၢ်န့ၣ်, အိၣ်ထံဆးန့ၣ်ဝဲ, ဘၣ်လူၤဝဲ, တၢ်ဟဲဆီညၣ်ဒီးအလူၤတံၢ်လၢ, Mister Chair, Mister Chair ပၢၢ်လံ, မၤန့ၣ်, ဒီးအဝဲအီၣ်ကဒီးလံယၤအံၤ, အီၣ်ကဒီးလံ, တယီခါ, တယီခါ, တယီခါမတၤလီၤန့ၣ်, ဘဲဟဲ, လၢ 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 တကြၢးန့ၣ်, မၤယၤ, မၤယၤလဲၣ်, အိၣ်မုာ်အိၣ်ခုၣ်လီၤ, အိၣ်ဆူၣ်အိၣ်ချ့လဲၣ်, သးမုၢ်ညီတနၢ်ဟူကိးသီလၢထံၣ်ဘျါလံ, မၤယၤတၢ်ထိၣ်, အိၣ်ဆူၣ်အိၣ်ချ့လီၤမ့ၢ်ဧါ, အိၣ်ဆူၣ်အိၣ်ချ့လီၤမ့ၢ်ဧါ, နဲတဂၤအံၤ လဲၤဆူပှၤကျါမးလၢ တၢ်ဟးတဘၣ်ဃးဒီးပှၤဘၣ်. ခဲလၢာ်လီၤ ခဲလၢာ်လီၤ. နကွၢ်ဆံးလၢဂ့ၤတၢ်ဒ်, 23 လၢအဆၢဖိ 1 ဒီးတုၤလၢ 9 န့ၣ်, တုၤယံာ်လဲၣ်တုၤလၢတၢ်သံကဆၢ ဒုးကဆူၣ်ကွံာ်လၢန့ၣ် ယတကွံာ်လၢၤဘၣ်တၢ်, မၤမ့ၢ်ကန့ၣ်, မၤမ့ၢ်ကနၤ မၤတကနၤဘၣ်ဒ်ကျိာ်ဘၣ်. ခွါလီၤအဲၣ်ဒိးအဘၢတဘ့ၣ်, ကးယီၤစံးဘျုးစံးယီၤဘျုးကိးဒိၣ်မး. 196 အခိၣ်တီန့ၣ် ယ့ၣ်ၡူးဆူၣ်ဧၢ ဆူညါတၢ်, ယ့ၣ်ၡူးဧၢ ဆူညါ မ်ပလဲၤဒီးနၤ ဆူညါ မ်ပလဲၤဒီးနၤ, ဒိးစၢၤမၤစၢၤအံၤက့ၤကွၢ်က့ၤ မၤမုာ်ထီၣ်ကဟုကယာ်က့ၤဆူ ပှၤလၢနစု ဆူပကီၢ်အမုၢ် ပှၤတလီၤကီဘၣ်စ့ၢ်ကီးဒီး အိၣ်ဝဲဒၣ်စ့ၢ်ကီးလီၤနီၤ. အဃိသတးန့ၣ်နီၤ ပမ့ၢ်ကွၢ်ထဲလံာ်မၤတၢ်အဆၢဒိၣ် 9 အဆၢဖိ 36, 38 န့ၣ် ဖဲန့ၣ် ပကထံၣ်ဘၣ်ဝဲဒၣ် မိၢ်တဂၤအဂ့ၢ်လၢအမ့ၢ်ဝဲမိၢ်နီၢ်တဘံသါ အခီပညီန့ၣ် နီၢ်ဒီးကါ, အဝဲဒၣ်အတၢ်အိၣ်မူန့ၣ်နီၤ အကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပှၤမုၣ်မဲဖိဃဲသ့ၣ်တဖၣ်အဂီၢ်ဒိၣ်မး, ဒီးအကဲထီၣ်တၢ်ကွၢ်လိဒိၣ်မး, တုၤလၢအဝဲဒၣ်အသံဒၣ်လဲာ်န့ၣ် ပှၤတသးပ့ၤနီၣ်အီၤဘၣ်. ပှၤမုၣ်ကမဲသ့ၣ်တဖၣ်န့ၣ် တသးပ့ၤနီၣ်အီၤဘၣ်. ဟဲန့ၣ်ဟီၣ်လီၤနီၤ ဖဲအဝဲသံန့ၣ် ဟဲဟီၣ် လီၤကီဘၣ်က့ၤဝဲဒၣ်မိၢ်တဂၤအံၤဒိၣ်မးလီၤ. မိၢ်တဂၤအံၤန့ၣ် အတၢ်အိၣ်မူန့ၣ်နီၤ အကဲထီၣ်ဝဲဒၣ် ဖဲအဝဲအိၣ်မူအဆၢကတီၢ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤမုၣ်ကမဲဖိဃဲသ့ၣ်တဖၣ်အဂီၢ်အဃိသတးန့ၣ် တုၤလၢအဝဲသံန့ၣ် ပှၤသ့ၣ်တဖၣ်လီၤကီဘၣ်အီၤ, လံာ်စီဆှံပာ်ဖျါဒၣ်လၢ ဟဲဟီၣ်ပာ်ဖျါဝဲဒၣ် အတၢ်အိၣ်မူန့ၣ် အၢသီဝဲဒၣ်ဒိၣ်မး, မၤသံက့ၤအဒီပုၢ်ဝဲၢ်, လံာ်စီဆှံပာ်ဖျါဒၣ်လၢ မၤသံက့ၤအဒီပုၢ်ဝဲၢ်တကးဒံးဘၣ် ဒီးပဒိၣ်ပပှၢ်သ့ၣ်တဖၣ်န့ၣ် မၤသံဝဲဒၣ်လၢနး. အဃိသတးန့ၣ် လံာ်စီဆှံပာ်ဖျါဒၣ်လၢ ဖဲအဝဲကဲစီၤပၤန့ၣ် အသးနံၣ်အိၣ်ဝဲဒၣ် 32 နံၣ်, ဒီးအဝဲပၢတၢ်လၢယရူၤၡလ့ၣ်အပူၤန့ၣ် 8 နံၣ်, ပၢတၢ်လၢယရူၤၡလ့ၣ်ပူၤ 8 နံၣ်ဝံၤအလီၢ်ခံန့ၣ် လံာ်စီဆှံပာ်ဖျါဒၣ်လၢအဝဲက့ၤက့ၤဝဲ, အဝဲက့ၤက့ၤဝဲဒီးပှၤတလီၤကီဘၣ်အီၤဘၣ်, တဲဝဲဒၣ် အဝဲက့ၤက့ၤဝဲစံးဒၣ်န့ၣ် အဝဲ ပှၤတ့ၢ်က့ၤအဒဲဟီၣ်ခိၣ်, အဝဲသံဝံၤအလီၢ်ခံန့ၣ် ပှၤတလီၤကီဘၣ်အီၤဘၣ်. အဃိသတးန့ၣ် အကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤဟီန့ၣ် တုၤမ့ၢ်လၢ အဝဲပှၤတဂၤလၢအခိၣ်လီၤဘၢဝံၤ အတၢ်ကတိၤလၢအမၢလီၤဝဲသ့ၣ်တဖၣ်န့ၣ်, မၢလီၤဝဲသ့ၣ်တဖၣ်န့ၣ်န့ၣ် ဖိမ့ၢ်ဂ့ၤ ဝဲတံၢ်ဆွေမျိုးမ့ၢ်ဂ့ၤန့ၣ် အဝဲသ့ၣ်ညါပာ်ဝဲန့ၣ် ပှၤတနီၤနီၤန့ၣ် အဂုာ်ကျဲးစၢးမၤလၢပှဲၤက့ၤဝဲအိၣ်, ပှၤတနီၤနီၤန့ၣ် ဂုာ်ကျဲးစၢးမၤလၢပှဲၤက့ၤဝဲအိၣ်လီၤ. အဃိဒီးပမ့ၢ်ကွၢ်လၢလံာ်စီဆှံပူၤဖဲ 1 မိၤၡ့အဆၢဒိၣ် 50 အဆၢဖိ 25 စ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးဖဲန့ၣ်န့ၣ် စီၤယိၤသး အဝဲတဲဝဲဒၣ် စီၤယိၤသး အဝဲဒုးဆူၣ်ဝဲပှၤအံၣ်စရ့လးဖိသ့ၣ်တဖၣ်အတၢ်န့ၣ် တဲဝဲဒၣ်လၢ ယွၤကဟဲအိၣ်သကိးသုသပှၢ်ကတၢၢ်လီၤ. ဒီးသုကဘၣ်စိာ်ထီၣ်ယဃံယကွဲလၢအံၤလီၤ. ဒ်စီၤယိၤသးမၢလီၤပာ်ဝဲစီၤမိၤၡ့အသိးန့ၣ် တဲဝဲဒၣ် လၢဝံၤဖဲလဲၣ် ပအိၣ်ဘၣ်တံၤသကိး တခါခါကန့ၣ် ယမ့ၢ်ကဃ့ဒီးဆိကမိၣ်လီၤ. ဒီးတတီနီၢ်ကစၢ်ဒၣ်ဝဲမ့ၢ် ပှၤတဂၤလၢကဲထီၣ်တၢ်ဆိၣ်ဂ့ၤလၢပှၤတၢ်အိၣ်ဖှိၣ်ဖဲပူၤအံၤ လၢဟံၣ်ပူၤဃီပူၤဖဲ အဃိဒီးပစံးနၤတၢ်ဘျုးဒိၣ်မး လီၤ. တၢ်အီၣ်တၢ်အီဟဲလီၤလံ, ဝဲတၢ်အီၣ်တၢ်အီဟဲလီၤလံ ဒီပုၢ်ဝဲၢ်သ့ၣ်ဧၢ, တၢ်အီၣ်တၢ်အီဟဲလီၤလံ ကယီဒီဖိကယီဒီဖိနီၤ. တၢ်အီၣ်ဟဲလီၤလံ တၢ်အီၣ်ဟဲလီၤလံ, အိၣ်, ညါဒ်ပှၤကအီၣ်လီၤ လၢပှၤဟဲလီၤလံ ဒီဒူၣ်လံတၢ်အီၣ်လံ, လဲၤဟဲလီၤလံ, တၢ်ဟဲလီၤ တၢ်ဟဲလီၤထူလၢခီ, တၢ်အီၣ်, ready, ready. ကဒီး အီၣ်လၢၤဘၣ်ကၠီနီၤ အီၣ်လၢၤဘၣ်ကၠီနီၤ အိၣ်လီၤဆံၣ်လံဒီး, အိၣ်လီၤဆံၣ်လံ, လီၤဆံၣ်လံ, လီၤဆံၣ်လံ လီၤဆံၣ်လံ လီၤဆံၣ်လံ. နဒိၣ်န့ၣ် နဒိၣ်ခဲခဲဝဲ ယနီၣ်ဝဲတၢ်အိၣ်ဖှိၣ်မ့ၢ်သးပာ်အီၤဝဲ, ယနီၣ်ဝဲနဒိၣ် နဒိၣ်ခဲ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 ဝဲဒၣ်တၢ်ပှၢ်ဘၣ်, မ့ၢ်သးပာ်မ့ၢ်သးအီၤ မ့ၢ်လဲၤကွၢ်လၢ YouTube နီၤ လၢ YouTube န့ၣ်ဧါ. လၢကိၣ်ဘၢကိၣ်ဘၢ ကိၣ်ဘၢကိၣ်လိၤလီၤလၢဒီး, ပာ်သီပာ်လဲၤလဲၤလီၤဝဲ ပှၤတဂၤသုသ့ၣ်ညါကီး ပှၤတဂၤအံၤ, ပှၤတဂၤသုသ့ၣ်ညါကီး ပှၤတဂၤအံၤ, လီၤတံၢ်, ဝဲပညီသီပာ်လဲၤလဲၤလီၤ ပညီသီပာ်လဲၤလဲၤလီၤဝဲအံၤ. သရၣ်မုၣ်တအီၣ်မဲာ်တလဲၤဘၣ်, လၢယၤဟီအီၣ်မဲာ်တလဲၤ, oh, so sorry, sorry. ဘၣ်လံ, အဂ့ၤလီၤ, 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 အဂ့ၤလီၤ. တဲမလီၤဒံးတဲ, ကၠံဖျိးဧါ, တဲ, လၢကၠံဖျိးတဲဝဲ, အမ့ၢ်လၢကၠံဖျိး, OK, OK. တၢ်ဆါဝံၤလီၤနၤအံၤ, တၢ်, ယမ့ၢ်ဖီညိ ပှၤအီၣ်နီၣ်ဂၤလီၤလဲၣ်တၢ်ဖီ, တၢ်လဲၤလဲၤ, မီထိ, ဆီညါဒီးလူၤသး, ညၣ်အုၣ်ထံ, မ့ၢ်တလဲညါ, လ့ၣ်ကဒီး, တၢ်သိး, တၢ်ဒီတၢ်လၣ်, အီၣ်လီၤ ထဲတၢ်ဝံၣ် ဖိဒံဖိသၣ်, ဒီဒူၣ်လီၤ လၢအီၣ်တဒုအီၣ် လၢမၤတဒုမၤ, လၢယတဒုအံၤ, လၢယလၢတၢ်ဆိၣ်သ့ဖိဒံဖိသၣ်, ယဟးတဖျိလီၤနၤ, မၤတဒုမၤ, တၢ်လၢခွဲးစံလီၤ, လၢတဒုပှၤအံၤ, လၢတဒုထဲကိၣ်လီၤ, ဘၣ်ငါအီၣ်မးလီၤနၤ, တၢ်တၢ်တၢ် ထဲအဝံၣ်, တဒုတဒုတဒု. ကၠီၤလီၤတနီၤကၠီၤလီၤ, အီၣ်တနီၤ, Why your hair grows so long? လၢတၢ်ချၢဒုးအိၣ်ထဲ ပှၤဖီၣ်တၢ်ဖိလဲလဲလီၤ, ပှၤဖီၣ်ဒီးပှၤဘၣ်ဟဲန့ၢ်, ဖီၣ်ဒီးကယံၤ အူသကံလဲလဲလီၤ, အူသကံမုၢ်အဒိၣ်တၢၢ်ဝံၤဖဲ, တၢ်အူသကံလီၤ, အူသကံ အူသကံ, အူသကံလၢာ်ဂၤန့ၣ် အူသကံဟဲမံခီပၢၤဒီနၢမံၤဝါလီၤဝဲ, အူသကံလၢာ် တၢ်အူသကံဂၤန့ၣ်, ရဲ တၢ်ဘူၣ်လၢ ထဲတၢ်တၢ်အီၣ်လဲလဲလီၤဝံၤ ဟဲက့ၤလဲက့ၤလဲ, ကိးဖိမတၤဖိ, တၢ်ကိးကိး စၢပျၢ်, တၢ်အီၣ်မ့ၢ်မူ, ကလၢာ်လၢမၤလီၤကဝဲ, brother brother. ဟဲက့ၤကဒဲကစီၤလီၤ, ယကစီၤလၢပူၤလီၤ, ဘၣ်ဒိစဲးန့ၣ်မ့ၢ်တၢ်ကဲ, အီၣ်လၢလၢကိးန့ၣ် YouTube အကစၢ်မၤန့ၣ်, အီၣ်လၢကိးန့ၣ်, ပှၤဃါ, ပှၤလီၤအီၣ်လီၤလံ, နမီ, အီၣ်အါယၤပၢ်ယၤ Alright တမူတကိးပှဲၤနီၤ, ပှၤလၢခံတဘိလီၤ ပကစၢ်ဒိနီၤ. ဘိလံ ဘိလံ ဘိလံ, အိၣ်တခွးဒီး, ပာ်တထဲလိာ်, မၤပ့ၤနီၣ် ပ့ၤနီၣ်, ပ့ၤနီၣ်ယၤဘၣ်, ဖဲန့ၣ်တၢ်ခွးဒံး, ထိၣ်ဒီးထိၣ်နီၤ အမနၤန့ၣ်နီၤ, ဘိၣ်လံ ဘိၣ်လံ ဘိၣ်လံ, မၤန့ၢ်တၢ်ခွးဒံး, မၤန့ၢ်တၢ်ခွးဒံး. သ့ၣ်ညါန့ၣ်ဝံၤလံနီၤ, အိၣ်ပှၤနီၤလီၤ ပာ်တ့ၢ်ထီၣ်လီၤ သ့ၣ်ညါလၢပှၤဘိၣ်ရၣ်, ဘၣ်ဟ့ၣ်လီၤမ့ၢ်အမဲဟဲဘၣ်, သ့ၣ်ညါဒုး ပကမၤပှဲၤလီၤသနီၤ, ပှဲၤသ့, က့ၤတၢ်မုၢ်လၢခံဘ့ၣ်နီၤ, ဝဲဒၣ်လၢပမၤပျၢ်တ့ၢ်ထီၣ်လီၤလၢပတံၢ်ဒၣ် ဝဲဒၣ်ဘိၣ်မိၢ်န့ၣ်လီၤနီၤ ဒီပုၢ်ဝဲၢ်နီၤ, alright, ပထံၣ်အတၢ်မုၢ်လၢခံဘ့ၣ်နီၤ, ယဆိၣ်ဂ့ၤကိးဂၤဒဲး ပြးနၤဝဲနီၤ, alright.